ဝဲတၢ်သူၣ်ဘၣ်ဒိသးဘၣ်ဒိတၢ်ဒ် ဟးကျးအုၣ်ထိ သးဘၣ်ဖှီၣ် Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ. တနံၤညါအံၤ ပကဟဲတဲဘၣ်ဃးလၢပတၢ်သူၣ်ဘၣ်ဒိသးဘၣ်ဒိတၢ်ဒ် နဒ်ခံဂၤဒီးသွံၣ်လီၤပရၤထိနီၤ ယၤတဂၤန့ၣ် နကွၢ်ယၤလၢယၤ နကွၢ်လၢဒ် อ้าว จมูกเป็นไร လၢဒ် จมูกเป็นไร ဟဲဒ် เดี๋ยวขอใส่เสื้อก่อน ကဲ กดไลค์ กดแชร์ ဆ့ကညီကိးဂၤဒဲးနီၤ, ထၢၣ်ကညီမတၤလီၤကီလဲၣ်နီၤ, ထၢၣ်ကညီဆံးဆံးလီၤ. ဆ့ကညီခါအံၤဟဲတုၤလံ ပှၤလၢမ့ၢ်လီၤကီန့ၣ်နီၤ, နာ်က့ဒီးလၢစ့ဖီကတဲပလီၢ်သုတမံၤမ့ၢ်နီၤ. ယမၢလီၤဝဲဒၣ်နံၣ်မ့ၢ်နီၤ. ယမၢလီၤနံၣ်န့ၣ်နီၤ, အဝဲတမ့ၢ်အဟဲလၢန့ၣ်ဘၣ် ပှၤ ဒ်သိးဒီးပလိၣ်ဘၣ်နံၣ်အါဘျီ အဝဲပှၤဟးဃုပှ့ၤန့ၢ်ပှၤမ့ၢ်နီၤ. ပလိၣ်ဘၣ်နံၣ်အါဘျီန့ၣ် ပှၤဟးဃုပှ့ၤန့ၢ်ပှၤအဃိသတးန့ၣ်နီၤ, ပဒိးန့ၢ်ဘၣ်နံၣ်လၢ တလီၤတံၢ်လီၤဆဲးဘၣ်အဃိသတးန့ၣ် ပသးဘၣ်ဒိပနၢ်ဒ့ခံသွံၣ်လီၤ မဲာ်ချံညီထီၣ် အကိာ်ပူၤသဲဖး အကဲထီၣ်သးအံၤန့ၣ်မ့ၢ်နီၤ. အဃိသတးန့ၣ်နီၤ, ပစ့ဖီကတဲပၠးနသုအံၤ နံၣ်တခါအံၤန့ၣ် အတဲဝဲလၢနံၣ်ဆံးဆံးလီၤ. နံၣ်မ့ၢ်ဆံးနာ်က့ ပှၤမ့ၢ်တဆးလၢစုဘၣ် ယတဟံးဘၣ်နီၤ, ယကဟ့ၣ်ကဒါပှၤကစၢ်လီၤ ကဒိးကွၢ်နသုနီၤ. နံၣ်တကုာ်ဂ့ၤတကုာ်ဂ့ၤ လၢပှၤဆးမ့ၢ်တဆံးဘၣ်နီၤ. ယမ့ၢ်ဘၣ်က့ၤအံၤ တၢ်တခါအံၤန့ၣ် အဆံးဆံးလီၤအံၤ ပှၤ မၤဒ်သိးလီၤ နံၣ်တခါအံၤနီၤ. နံၣ်တခါအံၤ ပှၤဆးဝဲဒီးစုထံၣ်ဧါအံၤ, ပှၤဆးဝဲဒီးစုန့ၣ် အဖီအိၣ်ကနၤလီၤထံၣ်ဧါနီၤ. နံၣ်တခါပှၤဆးဝဲဒီးစုဘျ့ဂ့ၤမးနီၤ. လၢတၢ်တခါအံၤန့ၣ်နီၤ, အဆးဝဲဒၣ်ဒီးစဲး အဝဲ ယၤသ့ၣ်တမ့ၢ်လၢယဆါအီၣ်တၢ်လၢယဘၣ်သး ဆါအီၣ်စံးပှၤယတမ့ၢ်ဘၣ် ဆ့ကညီနံၣ်ကညီအံၤနီၤ. ယဘၣ်သးလၢပှၤကညီမိၢ်ဖိန့ၣ်နီၤ, အဝဲ န့ၢ်ဘၣ်ဆ့ကညီလၢ လၢခံလၢပျၢၤ န့ၢ်ဘၣ်ဆ့ကညီလၢအလီၤတံၢ်လီၤဆဲးမ့ၢ်နီၤ. ယဒၣ်န့ၣ် ယဘၣ်သးကကလံမ့ၢ်နီၤ. နာ်က့အီၤဒုး ပှၤဆိကမိၣ်ဝဲဒီးယလီၤကီဆ့ကၤဘျီဒီး ပှၤကဟဲဟ့ၣ်ယၤကကန့ၣ် အဝဲ ယတမၤဘၣ်နီၤ, ယတလီၤကီ ယတဲ အဒိမ့ၢ်နီၤ, တၢ်အသုအဝဲဒ်သိးပလိၣ်ဘၣ်ဘျီဒီး တမ့ၢ်လၢ မ့မ့ၢ်လၢပှၤထါဝဲဒၣ်ဒ်န့ၣ် ပှၤထါဝဲတချုးခံဘၣ်ဘျီဒီး ပလိၣ်ဘၣ်ဆိမ့ၢ်, ပလိၣ်ဘၣ်ခီပညီဒ်သိး ပလိၣ်ဘၣ်ဆိ သုကဟံးဆိနံၣ်ယၤပှၤ ပလိၣ်ဘၣ်ဆိလၢပှၤကလီၤကီဝဲအိၣ်က့ၤမ့ၢ်နီၤ. နာ်က့အီၤဒုး ပတဆိကမိၣ်ဘၣ်နီၤ, တၢ်လၢပလိၣ်ဘၣ်ဆိန့ၣ် ပှၤကဟ့ၣ်ပှၤလၢမနုၤလဲၣ်, ပှၤစံးပှၤဒီးပတဲပကဟံး ဟဲလီၤတုၤတမ့ၢ်ဘၣ်ဒီး လၢစ့ဖီတလီၤကီဘၣ်နီၤ. ပှၤတဟ့ၣ်က့ၤယၤစ့ဘၣ်သ့ၣ် နာ်က့ပှၤတဲလၢပှၤကလဲၤန့ၢ်ယၤမ့ၢ်နီၤ. အဒိမ့ၢ်နီၤ, မ့ၢ်တဟ့ၣ်ယၤစ့နၤဘၣ် နာ်က့နံၣ်အံၤတလီၤကီဘၣ် စ့အံၤတလီၤကီဘၣ်. ယၤန့ၣ်ဆှၢဆှၢဖိလီၤမ့ၢ်နီၤ. ယဆါအီၣ်ညၣ်အုၣ်လၢညါန့ၣ် ညၣ်အုၣ်ဟဲက့ၤလီၤ 1000, ညၣ်အုၣ်ဟဲက့ၤလီၤ 1000 ဘၣ်ဒီး စးအီၣ်ယဆါညၣ်အုၣ်န့ၣ် အမၤန့ၢ်ယၤတဂ့ၤတဝါဘၣ်ဘျီဒုး ညၣ်အုၣ်န့ၣ်ဂ့ၤလီၤ. ဟဲက့ၤလီၤတဂ့ၤတဝါ သၣ်ဘုလါဒံၣ်လီၤ အမ့ၢ်လၢထီၣ်အမ့ၢ် အခိၣ်အမ့ၢ်အခိၣ်အီ အခၣ်အီအမ့ၢ် အဝဲအကပၤဘၣ်အၢဧါ. ယတဲညၣ်အုၣ်ကစၢ်မ့ၢ်နီၤ, ပမၤစၢၤတၢ်မ့ၢ်နီၤ, ပမၤစၢၤတၢ် ပဘၣ်သးလၢတၢ်ခဲလၢာ်န့ၣ် လၢအဂ့ၤလီၤမ့ၢ်နီၤ, လၢအတဂ့ၤဘၣ်န့ၣ် ပတဘၣ်သးဘၣ်မ့ၢ်နီၤ. ဒီးစံးဖီတဲယၤန့ၣ်မ့ၢ်နီၤ, ယသးဘၣ်ဒိမ့ၢ် ယနၢ်ဒ့ခံသွံၣ်လီၤ. ဘျီဒီး အညၣ်အုၣ်န့ၣ် ယကဟ့ၣ်ကဒါအီၤလဲၣ် ခဲလၢာ် ဟဲက့ၤဟံးန့ၢ်ညၣ်အုၣ်အံၤဒီး အဝဲနမၤန့ၢ်ယၤမ့ၢ်တလီၤတံၢ်လီၤဆဲး မ့ၢ်တမုာ်နီၣ်ဘၣ် ယစၢ်အံၤဒုး ယတဲအီၤ စ့ယတဟံးနတၢ်ဘၣ်, ညၣ်အုၣ်သ့ၣ်ယတဟံးဘၣ် စ့သ့ၣ်ယတဟံးဘၣ်, အဝဲန့ၣ် ယတဲဆှဲဆှဲဖိလီၤမ့ၢ်နီၤ. ယကဲပှၤကညီတဂၤလၢ တၢ်လၢယကစၢ်မး ယသးတမုာ်ဘၣ် ယကလဲၤဆါသံသိ ဆါမူသူန့ၢ်ပှၤကညီန့ၣ် ယအီၣ်ကလီဝဲလဲၣ်. ယဲဒၣ်စ့သ့ၣ်တဖၣ်န့ၣ်ဟီဒုး တမ့ၢ်ယအီၣ် ယဟးသိလၢတၢ်ကလီကလီ ယလီၤကီစ့ ယဟးမၤလၢာ်ဂီၤစ့မးတမ့ၢ်ဒီးမ့ၢ်ဧါ. ယလီၤကီစ့န့ၣ်နီၤ ယလီၤကီယဃုအီၣ်ဃာ်အီၣ်လၢ ယဟးမၤစၢၤတၢ်. ယစ့မ့ၢ်န့ၢ်တဘၣ်ဘၣ်န့ၣ် ယဟးဆိကမိၣ်ထီၣ် ယဘၣ်လၢမၤစၢၤတၢ်ဖဲလဲၣ်, ယဘၣ်လဲၤနုာ်လီၤမၤစၢၤဖဲလဲၣ်, ယဘၣ်သးလဲၤလၢယကစၢ်, ယလဲၤတဒ့ၣ်ဘၣ်န့ၣ် နၤသူၣ်နၤသးထဲလဲၣ်နီၤ, တၢ်ဂ့ၢ်ကီကဲထီၣ် တၢ်ဒုးတၢ်ယၤကဲထီၣ်န့ၣ် ယဆိကမိၣ်ကၠိညါန့ၣ်နီၤ တၢ်ဆါအီၣ်ပၠးယၤဒံး. ယတဲပၠးသုနီၤ, အဝဲန့ၣ် ပှၤကညီဟးဃၢၤဒုးဘၣ်ဒီး ပှၤအိၣ်ဝဲသ့ ယၤဒုးယအိၣ်တသ့ဘၣ်. ဘၣ်မနုၤအဃိသတးလဲၣ် ယကဲပှၤကညီတဂၤလၢယမ့ၢ်မၤတၢ်တမံၤမံၤန့ၣ် ယတဘၣ်သးလၢပှၤတဲယၤဘၣ်နီၤ. ပှၤမ့ၢ်တဲယၤသ့ၣ်ကဘၣ်မ့ၢ်လၢတၢ်ကတိၤလၢ ပှၤသးကဲယၤ ပှၤတဲဆါယၤ ပှၤသးကဲယၤ ပှၤတဲဟးဂီၤယၤလီၤ. တမ့ၢ်လၢယကစၢ်အိၣ်န့ၣ် တီတီလိၤလိၤလၢ ကမူကမၣ်ဟီလၢယကစၢ် ယကစၢ်တၢ်ကမၣ်တအိၣ်နီတဘျီဘၣ်. အါတက့ၢ်လၢပှၤတၢ်ကမၣ်ဒီးယဘၣ်တီန့ၢ်ပှၤကညီယၤန့ၣ်လီၤနီၤ. အဃိသတးန့ၣ် ယအဲၣ်ဒိးတဲလၢ အဝဲ တၢ်မံၤမံၤန့ၣ် ယမၤဒီးယမၤ, ယအဲၣ်ဒိးတဲလၢယမၤလီၤလီၤတံၢ် တံၢ်လီၤ တလီၤတံၢ်ဘၣ်ဒုး လ့ၤတက့ၤလီၤ စ့ဖီတတူၢ်လိာ်ဘၣ်မး တၢ်တခါန့ၣ်နီၤ ကအိၣ်ဝဲဒ်န့ၣ်လီၤနီၤ အဝဲန့ၣ်ဟီဒုး တမ့ၢ်လၢပအဲၣ်ဒိးတဲ အကဲဝဲဒၣ် ပှၤအါဒံအါဂၤဘၣ်နီၤ ယအဲၣ်ဒိးတဲလၢတၢ်ကဲထီၣ်သးလၢယၤမးနီၤ ခဲခဲအံၤန့ၣ် အကဲထီၣ်သးလၢ ပကတဲယၤလဲၣ် ပမ့ၢ်တထံဆးဘၣ်န့ၣ် ပကဘၣ်ကွၢ်ဆၢၣ်မဲာ်တၢ်ယၤလီၤ ပမ့ၢ်တကွၢ်လၢပမဲာ်ဘၣ်န့ၣ် ပကဘၣ် ပ့ၤပိာ်ခံဝီသၢဝီန့ၣ်မးနီၤ စ့ဖီအဲၣ်ဒိးတဲလၢ okay နီၤ ပမၤတၢ်တမံၤမံၤန့ၣ် ပမ့ၢ်မၤလီၤတံၢ်န့ၣ် ပမၤဘၣ်တဝီလီၤ ပှၤတဲပှၤကၢၣ်န့ၣ် အတၢ်ဝံဃၢ နဆးတၢ် နဆးတၢ် တၢ်လီၤတံၢ်န့ၣ် ဘၣ်ဆးခံဝီဝဲသၢနီၤ ဆးခံဝီ လီၤဒုး ပှၤတဲယၤလဲၣ် ပဂီၢ်ဆံးခါလၢညါခါ ပှၤကၢၣ်န့ၣ် အမံၤတမုာ်ဘၣ်ဒၣ်လီၤ ဘၣ်ကစၢ်ဘီဖိလီၤ ယတံၤမီၤတီနၢ်ဘၣ်ဒီး ခါလဲၤလၢကီၢ်လီၤဝါကီၢ်လံ ကစၢ်မ့ၢ်ထံၣ်လီၤလံ ယမိၢ်ဘီဘုခ့ ပှၤဘီဘုခ့လၢလံ မီၤတီနၢ်ဆ့ၣ်နီၤဃိအီၣ်ဘုခ့သၣ်အိၣ်ဃဲ ထိၣ်လီၤမံဘၣ်အသးနၤ ထိၣ်လီၤမံသးလီၤ ပှၤဝံထီၣ် ဘုခ့တဝီဝီ မီၤတီနၢ်အိၣ်ဃဲဒၣ်လီၤ ပှၤတဲအီၤ ကၢၣ်သံအီၣ်လဲၤလဲၤလီၤ မ့ၢ်အီၣ်တမံၤန့ၣ်ဂ့ၤမး မ့ၢ်ပှၤမ့ၢ်မၢထီၣ်န့ၣ် ဆဲးလီၤမံသးမနုၤ အကစၢ်ဟူးထီၣ်လၢပှၤကပၤန့ၣ် ပှၤကၢၣ်န့ၣ် အမံၤတမုာ်ဘၣ်ဒၣ်လီၤ ဘၣ်ကစၢ်ဘီဖိလီၤ ယမိၢ်တဲကဒါ ပှၤကၢၣ်န့ၣ် တၢ်ဝံဃၢနၢ်ဟူဧါ ဘၣ်ဃးဘၣ်လၢန့ၣ် ဘၣ်ဒီး လီၤဂာ်လၢ အဝဲဒၣ် အဝဲ အလဲၣ် ပပာ်န့ၢ်အီၤအရၢၢ်ဖးန့ၣ် ဘၣ်လဲၤဝံအလါထးန့ၣ်နီၤ အဝဲအံၤဟီဒုးကဲဝဲဒၣ် ပတဲပၠးလီၤမ့ၢ်နီၤ ဘၣ်ဃးဒီးလၢ ပဘၣ်သးတၢ်လီၤတံၢ်လီၤဆဲးနီၤ ပဘၣ်သးတၢ်လီၤတံၢ်လီၤဆဲး မ့ၢ်မၤန့ၢ်ပှၤမ့ၢ်လီၤတံၢ်လီၤဆဲးဒီး ဘၣ်လိၣ်မၤခံဘျီဘၣ်တဘျီန့ၣ်ဝံၤလီၤမ့ၢ်န့ၣ်နီၤ အကဲဝဲခဲခဲအံၤဟီန့ၣ်နီၤ ဆ့ကၤ လွံၢ်ဘဲစံးစံးလၢ ပှၤကိးနီၢ်နီၢ်ဘၣ်သးဝဲဒၣ် ဆ့ကၤလွံၢ်ဘဲစံးစံးဒီး အဟဲလံနီၤ အဟဲဝဲဒၣ် ပှၤထါဝဲဒၣ်စံးစံးလီၤနီၤ ပဆ့ကူနံၣ်ဧါမတၤဒုဧါန့ၣ်နီၤ ပအိၣ်ခိးလၢပှၤထါဝဲလီၤမ့ၢ်နီၤ ပှၤမ့ၢ်တထါဝဲဒၣ်ဘၣ်ဘျီဒီး ပတအန့ၣ်ဘၣ် ပအိၣ်ခိး ပတဲလီၤသးလၢယဖိသၣ်ခွါမ့ၢ်စ့ၢ်န့ၣ် ပအိၣ်ခိးလၢပှၤထါန့ၣ်လၢနဟံၣ်လီၤ မ့ၢ်န့ၢ်မးပှၤမ့ၢ်လီၤကီဒီးပဟ့ၣ်လီၤန့ၣ်မ့ၢ်နီၤ အဝဲအံၤနီၤ ဆ့ကၤထါဟဲလီၤတုၤလံ ဒီပုၢ်ဝဲၢ်သ့ၣ်တဖၣ် ဆ့ကၤလွံၢ်ဘဲစံးစံးလီၤ မ့ၢ်လီၤကီန့ၣ် ဒိဒ့တၢ်ဂီၤနီၤ မျက်နှာဘာဖြစ်လဲ သရုပ်ဆောင်တာ ယောက်ျားထိုးတာလားတဲ့ ပှၤကျၢၤအုၣ်ထိ သးဘၣ်ဖှီၣ်အံၤ, အံၤနီၤ ဆ့ကၤတခါအံၤဟဲလံနီၤ ဟဲသီလံနီၤ ဒီပုၢ်ဝဲၢ်သ့ၣ်နီၤ, ဟဲသီလံနီၤ ဟဲသီလံနီၤ အံၤနီၤ, အကဲဝဲဒၣ် ဆ့ကၤအဒ့ၣ် ကွၢ်လၢအဝဲ ကၠီလါဖိသၣ်မုၣ် ကၠီမုၢ်ဒုနီၤ အဟဲကြီ ယံာ်မးတဘ့ၣ်လီၤနီၤ အံၤနီၤ တၢ်တခါအံၤသ့ၣ်ဂ့ၤတပှၢ်နီၤအံၤ မ့ၢ်လီၤကီန့ၣ် แคปหน้าจอ ဘျီန့ၣ် ဆှၢဃီၤလၢဖးကျါအုၣ် ကၠီလါဖိသၣ်မုၣ်နီၤ, တၢ်တခါအံၤ ပှၤမ့ၢ်လီၤကီန့ၣ် မၢလီၤန့ၣ်နီၤ ကဲဝဲဒၣ်ဆ့ကၤကညီ ဆ့ကၤဂီၤဝါလါ, ဘျီန့ၣ်အိၣ်ဒီးအနွံနီၤ ဆ့ကၤတဘ့ၣ်နီၤ အိၣ်ဒီးအနွံဂ့ၤမးနီၤ, အခီၣ်ထံးအိၣ်လၢအဖီယိယိဖိဒ်အံၤမ့ၢ်နီၤ, အိၣ်ဒီးအနွံ အနွံဒ်အံၤနီၤ, ဂီၤဝါလါနီၤ, မ့ၢ်လီၤကီန့ၣ် မၢလီၤန့ၣ်နီၤ ယကအိၣ်ဒ်အံၤ, လီၤန့ၣ်အိၣ်ဒီးအနွံမ့ၢ်နီၤ, နီၤလါစ့ဖီစံကွံာ်ဘၣ်အီၤ, စံးဘံၣ်စံးဘၣ်အီၤ တၢ်တခါအံၤဖိသၣ်ဆ့ကၤ ပှၤလၢမ့ၢ်လီၤကီန့ၣ်နီၤ အဝဲအံၤဝဲဒီး ပှၤဟ့ၣ်လီၤပှၤခီလီၤလီၤလီၤမ့ၢ်နီၤ ပှၤဘၣ်သးလၢဒ်သိး မ့ၢ်လၢဖိသၣ်တၢ်န့ၣ် ပှၤလီၤကီယၤဒ်န့ၣ်မ့ၢ်နီၤ အဝဲအီၤဒီးကဒူးသီၣ်နီၤဃံမ့ၢ်နီၤ လၢလၢတဘ့ၣ်အံၤ တၢ်တဘ့ၣ်ဂ့ၤဒၣ်ဒုး 24 လံ မၤမူဘှါထီဂ့ၤမး တၢ်ခါအံၤမ့ၢ်ဂၤလီၤကီလဲၣ်, တၢ်တဘ့ၣ်ဂ့ၤမး ပှၤဒိၣ်န့ၣ်ဝဲ မ့ၢ်လီၤကီန့ၣ်နီၤ အဝဲဒၣ်မၢလီၤ လဲၤစးလၢဒ့မိၢ်န့ၣ်နီၤ ဘျီဒီးနံၣ်အီၤဒီးဟဲက့ၤ နံၣ်ခါအံၤ နံၣ်ဝဲထါဝဲလီၤနီၤ, မ့တမ့ၢ်လၢထါဘၣ်ဒီး ယတမၤဘၣ်နီၤ ယတဲတီတီလီၤနီၤ ယဘၣ်သးဟ့ၣ်န့ၢ်ပှၤညီလၢ ဒ်သိးဒီးလၢယတ ဆါအီၣ်တၢ်လၢအီၣ်ဘၣ်အမံၤဘၣ်နီၤ ယမၤတၢ်သ့ၣ်တဖၣ်န့ၣ် ယဘၣ်သးလၢပှၤညီတနီၤနီၤလၢဒ်သိးအကဲန့ၢ်နီၤလၢစ့ဖီပရ့သၣ် အကဲန့ၢ်ယၤပရ့သၣ်ဘျီဒီး အလီၤကီဝဲဒၣ်ကန့ၣ်လီၤမ့ၢ်နီၤ, လီၤကီဘျီဒီး သီၣ်နီၤ ပာ်လၢတၢ်သ့ၣ်နီၣ်ယၤနီၤ အဘျီကအိၣ်လၢတဘ့ၣ်တၢ်ဘ့ၣ်ဂ့ၤတပှၢ် အဒီစိၤအိၣ် မ့ၢ်လီၤကီန့ၣ်နီၤ, မ့ၢ်လီၤကီန့ၣ် အဒီစိၤအိၣ်နီၤ ဒီပုၢ်အဲၣ်မုၣ်သၣ်, လ့တဘ့ၣ်ယဟဲဒီးလံအံၤ မ့ၢ်လီၤကီဒုနီၤ ဟဲဒီးလံနီၤ, အဒီးယဟဲကဒီးဒံးတၢ်တခါ ယမၢလီၤဒီဒူၣ်ညါမ့ၢ်နီၤ အကဟဲတဘျီမးတစဲး တဘျီမးတစဲးလီၤ. ที่บ้านโทรมา เขานั่งเย็บผ้ากัน 10 คน เขาโทรมาเม้าท์มอย လၢအသဝီန့ၣ်မ့ၢ် ပှၤဟံၣ်နီၤထါဆ့ကၤ ဖိသၣ်လၢ လီၤလးစ့ၢ်ဖီကတဲယၤ အတဲဝဲယၤလၢဖိသၣ်လၢအလဲၤအိၣ်ကၠိသ့ၣ်တဖၣ်န့ၣ်မ့ၢ်နီၤ, အဝဲသ့ၣ် အနီၢ်ကီၢ်န့ၣ် တဟဲက့ၤလၢအဟံၣ်ကကြီဘၣ်, ခဲခဲန့ၣ် အဝဲသ့ၣ်ဟဲက့ၤလၢအဟံၣ်ဘျီဟဲက့ၤထါဝဲဒၣ်, ကလဲၣ်ဟဲက့ၤမးလဲၣ် ช่วยคนที่บ้าน ဟဲက့ၤမၤစၢၤ แบบนั่งกัน 10-20 คนเลย ก็เป็นค่าเรียนแบบพ่อแม่ไม่ต้องอันนี้ တဲလၢကီၢ်လီၤဝါသု How much, how much, how much, how much ဖဲလဲၣ် how much ဖဲလဲၣ်ခါလီၤ How much your dress? This one, this one, this one. This one လၢယသီတခါအံၤအီၤ, တစိၤသၢမၢဘျဲၣ်နီၤ, 3,500. သၢမၢယဲၢ်ပီၢ်တစိၤန့ၣ် အပၢ်ဒီးနံၣ်တကုာ်, အနံၣ်ဒီးနံၣ်တကုာ် အနံၣ်ဒီးနံၣ်လၢပှၤထါဝဲလီၤနီၤ, နံၣ်တကုာ်တမၢဘျဲၣ်န့ၣ် So, တဲလၢကလီၤဘၣ်န့ၣ်နီၤ, တဲကလီၤဘၣ်. So, we got a very good news with the last J-pop support community with handmade Karen traditional clothes. So now it's like many students who study in, like, in the high school or in university back to their hometown in the weekend to help their family to do this handmade Karen clothes. So they got some money to spend with their educations. So we are very happy that we can help them, like, not much, but support their family. Yes. No? မ့ၢ်နီၤ, မ့ၢ်နီၤ, မ့ၢ်သၢ, ပနၢ်တၢ်တကျၢၤ, ဘျီန့ၣ်နီၤ ကအိၣ်ဝဲဒၣ် ဆ့ကၤလၢအသဝီနီၤ ဆ့ကၤန့ၣ်အံၤ อันนี้คือไม่ใช่เสื้อโบราณอย่างเดียวนะ แต่เป็นเสื้อที่ชาวบ้านใส่กันประจำวันเลย ในชีวิตประจำวันเลยนี่ အဝဲသ့ၣ်ဟံၣ်ဆ့ကၤမ့ၢ်နီၤ လၢစ့ၢ်ကီးကဟဲပာ်ဖျါထီၣ်တဝီဒီး เปลี่ยนฟิลเตอร์ละ แหม ไม่ได้ ไม่ได้ မၤထိမဲာ်တကွီၤဒီးညီတဂၤလဲၣ် ไม่ได้ ကဲဝဲဆ့ကၤတခါအံၤ စ့ၢ်ကီးကတဲ ကွၢ်လီၤမဲာ်သးလၢဘၣ်သးနံၤယါဒုဒီး ဟံးန့ၢ်ဆ့ကၤခါန့ၣ်ဒ် အံၤနီၤ အကဲဝဲဆ့ကၤလၢအဝဲသ့ၣ်သဝီန့ၣ် ပှၤထါဝဲဒၣ်လီၤန့ၣ် အကအိၣ်ဝဲကကါအံၤ မ့ၢ်လီၤကီန့ၣ်နီၤ ပှၤတနီၤနီၤတဲဝဲတၢ်တခါအံၤအအါညါဒီး တၢ်တခါအံၤဘၣ်ဃးဘၣ်နီၤ အဟဲလၢပျၢၤဆ့ကၤ လၢပျၢၤလံၤလံၤကကါအံၤလီၤမ့ၢ်နီၤ အဝဲဆ့ကၤလၢအသဝီမ့ၢ်နီၤ အလွဲၢ်မ့ၢ်နဲၣ်ပၠး အိၣ်ခိးကွၢ်လၢဒ့မုၣ်မ့ၢ်တ့ၢ်ထီၣ်ဟဲကီးနီၤ ဆီလီၤဖိသၣ်မုၣ်မ့ၢ်တ့ၢ်ထီၣ်ဟဲကီး ကဲလံနီၤ သုမ့ၢ်လီၤကီဒီးလဲၤကွၢ်နီၤ ပကဆါဝဲဒၣ် ဆ့ကၤဒီးနံၣ်နီၤ ဆ့ကၤဒီးနံၣ်န့ၣ် ခံမၢခွံပီၢ်လီၤ အပှ့ၤတဒိၣ်ဘၣ်နီၤ ပဘၣ်သးလၢ နသူသီးဘၣ်မ့ၢ်နီၤ ခံမၢဒီးခွံပီၢ်ဘၣ်နီၤ ဆ့ကၤလၢပျၢၤ ဆ့ကၤလၢအနံၣ်200 300 ဆ့ကၤလၢပျၢၤ အဝဲအံၤန့ၣ် ဆ့ကၤလၢအဝဲသ့ၣ်ထါဝဲဒၣ်မ့ၢ်နီၤ အဂ့ၤညါန့ၣ် အကံၣ်သ့ၣ်နီၤ ပှၤလီၤကီအိၣ်ဒီဒူၣ်မ့ၢ်နီၤ ပကတ့ထီၣ်ပၠးန့ၣ် ပှၤစးဝဲဒၣ်အဃိသတးန့ၣ် ပဟဲက့ၤကၠီ အဘ့ၣ် 20 လီၤ မ့ၢ်လၢဘျီလၢလီၤနီၤ အစိ 20 မ့ၢ်လီၤန့ၣ် ပှၤကညီလၢမ့ၢ်လီၤကီထၢၣ် ထၢၣ် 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 ထၢၣ်တၢ်သ့ၣ်နီၣ်ထၢၣ်နီၤအံၤ လၢဟးဝံလီၤအဲၣ်ကုၢ် မ့ၢ်လီၤကီန့ၣ်နီၤအံၤ တဖျၢၣ်သၢပီၢ်ဘျဲၣ်နီၤ ထၢၣ်ဆံးဆံးဖိလီၤ နဆွံလီၤဖိန့ၣ်တဖျၢၣ် ဆွံလီၤစ့ဒၢန့ၣ်တဖျၢၣ် နဟးဝံအီၤမး ယဖိဒုးအဒိၣ်မးနီၤ ဝဲန့ၣ်ဖျၢၣ်န့ၣ် ဟံးန့ၢ်လၢအသူသူခါန့ၣ်လံ အသူသူအံၤ အကဒိၣ်ထီၣ်တစဲးမးနီၤ, တၢ်တခါအံၤတဖျၢၣ် ဆံးဆံးဖိလီၤ. အဝဲထၢၣ်အဖီလၢပျၢၤမးနီၤ, သုမ့ၢ်လီၤကွၢ်န့ၣ် မၢလီၤန့ၣ်လီၤ. နဟးဝံအ့စ့တဒိၣ်ဘၣ်မး, ယၤလၢယဘၣ်ဟးဝံလီၤ. လီၤကွၢ်ဝဲအိၣ်မး, အဒိၣ်အိၣ်ဒံးနီၤ, တၢ်ယၤအိၣ်ဆိန့ၣ်န့ၣ်လီၤနီၤ, အဒိၣ်န့ၣ် 790 နီၤ, အဝဲတၢ်တခါအံၤ အဝဲ မ့ၢ်ဘၣ် လၢန့ၣ်ဟီ 380 န့ၣ်, တၢ်တခါအံၤ 380, handmade ဆံးဆံး, handmade ဆံးဆံးလီၤနီၤ, ပှၤထါလၢစု, ပှၤဆးလၢစု, အအံၤန့ၣ် 380 နီၤ, တၢ်တခါအံၤဟီန့ၣ်, တၢ်တဖျၢၣ်အံၤဟီန့ၣ် တဖျၢၣ်ယဲၢ်ပီၢ်ဒီး 550 နီၤ, အဝဲန့ၣ်ပှၤထါဝဲတနီၢ်ကစၢ်စုဆံးဆံး, ပှၤထါအဖီတကန့ၣ်လီၤနီၤ, မ့ၢ်လီၤကွၢ်ဒီးမၢလီၤန့ၣ်နီၤ. အသူအိၣ်နီၤန့ၣ် အထၢၣ်, အသူအိၣ် အဂီၤအိၣ်ဒီး အဂီၤအိၣ်ဖဲလဲၣ်, အဂီၤအိၣ် အဂီၤအိၣ်ဒီးအဖီန့ၣ်အိၣ်, လဲၤလီၤ, အဂီၤဒီးအဖီန့ၣ်, မ့ၢ်ဘၣ်, မ့ၢ်လီၤ, လီၤဒုး, မ့ၢ်လီၤကွၢ်န့ၣ်ကွၢ်နီၤ, အခါန့ၣ် အဖီအိၣ်တကုာ်လီၤ, လၢခါန့ၣ် အဖီအိၣ်ခဲလၢာ်, ကွၢ်လၢကွၢ်ဂ့ၤနီၤ, မၢလီၤန့ၣ်, okay, ဝဲဆ့ကညီဒီးဟဲက့ၤ ဆ့လၢန့ၣ်ဘ့ၣ်က့ၤ Bye bye. ညၣ်နၤကမလၢ်ဘူးဒီး Bye bye.